အဆိကတၢၢ်ပဆၢဂ့ၤဆၢဝါလိာ်ပသး ကိးဒံနီၢ်ဂၤဒဲး, လၢပအိၣ်လၢတၢ်လီၢ်ဖဲသ့ၣ်တဖၣ်ကိးဂၤဒဲး, ဂီၤလၢအဂ့ၤကိးဂၤဒဲးလီၤ. သ့ၣ်ဘၣ်ပာ်သုမဲာ်နံၤကမှံဖိတစဲး အဂ့ၢ်ဒ်လဲၣ် ကစၢ်ယွၤဝဲဒၣ်ကးဝဲဒၣ်ပှၤသးခု, ဒီးပဝဲသ့ၣ်တဖၣ်ပစံးဘျုးကစၢ်ယွၤဒိၣ်မး လၢပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် လၢကစၢ်ယွၤ enlarge ပှၤ, တမ့ၢ်ထဲ ပအိၣ်လၢထံလီၢ်ကီၢ်ပူၤဘၣ်, တၢ်လီၢ်ကိးတီၤဒဲး တနီၤလၢကီၢ်မုၢ်နုာ်တပၤ, တနီၤလၢကီၢ်မုၢ်ထီၣ်တပၤခဲလၢာ်ခဲဆ့အဃိ, ပသးခုလၢတနံၤအံၤပအိၣ်ဘၣ်လၢကစၢ်ယွၤအမဲာ်ညါန့ၣ်လီၤ. ပမၤလိန့ၢ်တၢ် လံာ်စီဆှံတတီၤစံးဝဲဒၣ်ဒ်အံၤ, သုခိၣ်သုဝါမ့ၢ်ဂ့ၤ, သုမ့ၢ်ဂ့ၤ, သုမၤအီၤတသ့ဘၣ်. ပသ့ၣ်ညါဘၣ် ပဝဲလၢ ပအိၣ်ဒီးပခိၣ်သူအဝါသ့ၣ်တဖၣ်, ပထံၣ်ဘၣ်အါတက့ၢ် ဒ်သိး ပခိၣ်သူဖိအံၤကသူက့ၤဒီး ပကဖျါလီၤလီၤကွံအီၤ ပသူဝဲဒၣ် branded သ့ၣ်တဖၣ် လၢအပတီၢ်ထီၣ်ဘး, လၢအပှ့ၤဒိၣ်, ဒီးလၢပှၤအါဂၤသူအီၤဘၣ်ဆၣ်, တၢ်လၢပမၤလိန့ၢ်တခါန့ၣ် ကသံၣ်ကသီသ့ၣ်တဖၣ်လၢပစူးကါအီၤအံၤန့ၣ် တုၤအဆၢကတီၢ်ဘၣ်ဒီး အဝဲသ့ၣ်တဖၣ်လီၤထဲးကွံာ်ဝဲဒၣ်, အဆၢကတီၢ်ဘၣ်ဒီးအယၢ်လီၤကွံာ်ဝဲဒၣ်န့ၣ်လီၤ. အဃိသတးန့ၣ် တဘျီဘျီပဝဲသ့ၣ်တဖၣ် ပတဲာ်လီၤပသး လၢ branded သ့ၣ်တဖၣ်, တနီၤနီၤန့ၣ် ခီဖျိလၢ phone လၢအမ့ၢ်ဝဲဒၣ် iPhone သ့ၣ်တဖၣ်, တနီၤနီၤန့ၣ် ခီၣ်ဖံး လၢအသူဝဲဒၣ် the All Star သ့ၣ်တဖၣ်, တနီၤနီၤသိလ့ၣ်, ပသူဝဲဒၣ် branded သ့ၣ်တဖၣ်အံၤန့ၣ်လီၤ. ဒီးပဆိကမိၣ်လၢပမ့ၢ်သူ branded အံၤန့ၣ် ပလုၢ်ပပှ့ၤကထီၣ်န့ၣ်လီၤ. ဘၣ်ဆၣ် ပဝဲသ့ၣ်တဖၣ်ပဘၣ်သ့ၣ်ညါပတၢ်မ့ၢ်တၢ်နီၢ်နီၢ်, ပလုၢ်ပပှ့ၤအံၤလၢကစၢ်ယွၤပာ်ပနီၣ်အံၤန့ၣ် တမ့ၢ်လၢ branded, တမ့ၢ်လၢတၢ်အပီးလီလၢခံကတၢၢ် နသူအဃိနလုၢ်နပှ့ၤထီၣ်အသိးန့ၣ်, နတသူဘၣ်အဃိနလုၢ်နပှ့ၤလီၤဘၣ်န့ၣ်လီၤ. အဂ့ၢ်ဒ်လဲၣ်, တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤပာ်လုၢ်ပာ်ပှ့ၤပှၤကိးဂၤဒဲး လၢပမ့ၢ်အဖိအဃိန့ၣ်လီၤ. ပှၤအိၣ်ဝဲဒၣ်တနီၤနီၤ ပှၤအါဂၤမ့ၢ်ဟ့ၣ်ဂံၢ်ဟ့ၣ်ဘါအီၤမး, အဝဲသ့ၣ်တဖၣ်အဂံၢ်အဘါအိၣ်, ဒီးပှၤလၢအအဲၣ်ဝဲဒၣ်ပှၤအါဂၤအတၢ်ဟ့ၣ်ဂံၢ်ဟ့ၣ်ဘါအီၤ, ပှၤအါဂၤအတၢ်အိၣ်ပှဲၤအီၤအံၤန့ၣ် မုၢ်တနံၤလၢပှၤလဲၤကပာ်အီၤန့ၣ် ပထံၣ်ဘၣ်ဝဲဒၣ် လၢအဝဲသ့ၣ်တဖၣ်ဂဲၤဆၢထၢၣ်တသ့လၢၤဘၣ်. နတၢ်အိၣ်မူနလုၢ်နပှ့ၤတဘၣ်ဃးစ့ၢ်ကီးဒီးပှၤဟ့ၣ်ဂံၢ်ဟ့ၣ်ဘါနၤ, ဒီးပှၤတအိၣ်ဒီးနၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤ, ကစၢ်ယွၤလၢအတ့နၤအံၤန့ၣ် အဝဲဒၣ်ပာ်လုၢ်ပာ်ပှ့ၤဒၣ်နၤထီဘိလၢပှၤဟ့ၣ်ဂံၢ်ဟ့ၣ်ဘါနၤမ့ၢ်ဂ့ၤ, ပှၤတအိၣ်ဒီးနၤမ့ၢ်ဂ့ၤ. အဃိသတးတၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်, ပဝဲလၢမ့ၢ်ကစၢ်ဖိမုၣ်ဖိခွါလၢအဆ့ၣ်နီၤလၢတၢ်လီၢ်တတီၤအံၤ, ဒီးဘူၣ်ထီၣ်ဘါထီၣ်ကစၢ်ယွၤန့ၣ်, တၢ်မနုၤမးမၤထီၣ်နပှ့ၤတသ့အသိးန့ၣ်, တၢ်မနုၤမးမၤလီၤနပှ့ၤတသ့ဘၣ်. ပှၤမတၤမးမၤထီၣ်နပှ့ၤတသ့အသိးဘၣ်န့ၣ်, ပှၤမတၤမးမၤလီၤနလုၢ်နပှ့ၤတသ့ဘၣ်. တၢ်အရ့ဒိၣ်ကတၢၢ်တနံၤညါအံၤ ပမ့ၢ်သ့ၣ်ညါလီၤပတၢ်မ့ၢ်တၢ် လၢပမ့ၢ်ကစၢ်ယွၤအဖိန့ၣ် တနံၤညါအံၤနမ့ၢ်ပှၤလုၢ်ဒိၣ်ပှ့ၤဒိၣ်ကတၢၢ်လီၤ. နမ့ၢ်သ့ၣ်ညါလီၤနသးလၢနမ့ၢ်ကစၢ်ယွၤအဖိအံၤန့ၣ် နမ့ၢ်ပှၤလုၢ်ဒိၣ်ပှ့ၤဒိၣ်ကတၢၢ်န့ၣ်လီၤ. အဃိန့ၣ် ပကမၤလိသကိးဝဲဒၣ်တနံၤအံၤကစၢ်ယွၤအကလုၢ်ကထါ, ခီဖျိလၢမုၢ်ကပျံၤတခွါဖးထီၣ်ဒၣ်လံာ်စီဆှံဖးထီအိၣ် 11 ဆၢညါ, ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ်လၢတၢ်ဂ့ၢ်အဖီခိၣ်အံၤန့ၣ် ပကဟံးန့ၢ်သကိး တၢ်မၤလိလၢပကစၢ်ခရံာ်အိၣ်ဒ်လဲၣ်. အဃိန့ၣ်တနံၤညါအံၤ လၢတၢ်အိၣ်သကိးလိာ်သးလၢကစၢ်ယွၤအကလုၢ်ကထါန့ၣ် အဲၣ်ဒိးမၤလိဝဲဒၣ်တၢ်ဂ့ၢ်အခိၣ်တီ လၢအမ့ၢ်ဝဲဒၣ် မၤလိတၢ်လၢခရံာ်အအိၣ်, မၤလိတၢ်လၢခရံာ်အအိၣ်. တၢ်ဂ့ၢ်အိၣ်ဝဲဒၣ်သၢထံၣ်လၢမုၢ်ကပမ့ၢ်ကနၣ်ဝဲဒၣ် ပကထံၣ်ဘၣ်ဒၣ်တၢ်ဂ့ၢ်တၢ ပကမၤလိဝဲဒၣ်တၢ်ဂ့ၢ်န့ၣ်မ့ၢ်ဒၣ် ကစၢ်ခရံာ်န့ၣ်ဆၢထၢၣ်ဒ်အတၢ်မ့ၢ်တၢ်အသိးလီၤ. ဆၢထၢၣ်ဒ်အတၢ်မ့ၢ်တၢ်အသိးလီၤ. တၢ်ဂ့ၢ်ခံထံၣ်တထံၣ်န့ၣ် ဆၢထၢၣ်လၢယွၤအတၢ်မ့ၢ်တၢ်လီၤ. တၢ်ဂ့ၢ်ခံထံၣ်တထံၣ်လၢပကမၤလိအီၤန့ၣ်မ့ၢ်ဝဲဒၣ် ဆၢထၢၣ်လၢယွၤအတၢ်မ့ၢ်တၢ်လီၤ. သၢထံၣ်တထံၣ်န့ၣ် ဆၢထၢၣ်လၢယွၤအလၤကပီၤလီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကဟံးန့ၢ်သကိးလံာ်စီဆှံတဆၢအံၤ ဒီးဒုးဘၣ်ထွဲအီၤ ဒီးပတၢ်အိၣ်မူဒ်လဲၣ်န့ၣ် ပကမၤလိတၢ်ဂ့ၢ်သၢထံၣ် တၢတထံၣ်န့ၣ် ပကကွၢ်ဝဲဒၣ်ဖဲလံာ်မးသဲအဆၢဒိၣ် 4 အဆၢဖိ 3 ဒီးပှၤလ့ပစီတၢ်တဂၤန့ၣ် ဟဲဆူအအိၣ်ဒီးစံးဝဲဒၣ်, နမ့မ့ၢ်ယွၤအဖိခွါ တၢ်ကတိၤ နမ့ၢ်ဖးအီၤလီၤတံၢ်န့ၣ် ရှဲဝဲဒၣ်ဒိၣ်မးန့ၣ်လီၤ. အဃိန့ၣ် တၢ်ဂ့ၢ်တၢတထံၣ် လၢပပာ်လီၤဃာ်တၢ်ဂ့ၢ်ခိၣ်သ့ၣ်လၢမ့ၢ်ဒၣ် ဆၢထၢၣ်ဒ်အတၢ်မ့ၢ်တၢ်, ပသ့ၣ်ညါဘၣ်ဝဲဒၣ် မုၣ်ကီၤလံၢ် မ့ၢ်သ့ဒီးတၢ်တမိၣ်ကိးပသးအမံၤ, လံာ်စီဆှံတကိးစ့ၢ်ကီးမံၤဒီး ဖံသူကပှၤလ့ပစီတၢ်တဂၤ, အဝဲဒၣ်ဟဲဝဲဒၣ်ဆူကစၢ်ခရံာ်ဒီးတဲဝဲဒၣ်, နမ့မ့ၢ်ယွၤအဖိခွါန့ၣ်. အဃိတနံၤညါအံၤန့ၣ် ဘၣ်မနုၤအဃိ အဝဲဒၣ်ဟဲလီၤတဘျီဃီလၢကစၢ်ခရံာ် လဲၤဒုးတၢ်အီၣ်အသီ 40, အနၤ 40 လဲၣ်. ယသ့ဘၣ်သူၣ်ဘၣ်သးသရၣ်တဂၤ အတၢ်ကွဲးဖိတခါ တဲဝဲဒၣ်တဘၣ်ဘၣ်ယိၣ်သးအုး လၢနကအိၣ်တ့ၢ်ထဲတဂၤ လၢကစၢ်ယွၤအတၢ်ပာ်တ့ၢ်နၤတဂ့ၤ. လၢနဂီၢ်ကစၢ်ခရံာ်စးထီၣ်ဝဲဒၣ် အတၢ်အိၣ်မူခီဖျိလၢတၢ်ပာ်စီဆှံအသး, တၢ်ပာ်စီဆှံဝဲဒၣ်အတၢ်ဖံးတၢ်မၤ, ဒီးတၢ်ပာ်စီဆှံဝဲဒၣ်အဖိအလံၤသ့ၣ်တဖၣ်ခီဖျိလၢအနံၤ 40 အနၤ 40 ထဲတဂၤဧိၤ, ဒ်သိးနကလၢထီၣ်ပှဲၤထီၣ်လီၤ. ယဖးဘျီယဂံၢ်ယဘါထီၣ်တချုးနၤအီၤ, တနံၤညါအံၤပတၢ်တလၢပှဲၤသ့ၣ်တဖၣ်ခဲလၢာ်ကစၢ်ခရံာ် အဝဲဒၣ် ဒုၣ်တၢ်အီၣ်တၢ်အီအသီ 40 ဒီးစးထီၣ်ဝဲဒၣ် တၢ်လၢကတဲတၢ်ဒီးပဝဲသ့ၣ်တဖၣ်, တၢ်လၢကမၤတၢ်သးခုကစီၣ်အဃိန့ၣ်, တနံၤညါအံၤပဝဲသ့ၣ်တဖၣ်စ့ၢ်ကီးန့ၣ် ပဘၣ်သ့ၣ်ညါလီၤစ့ၢ်ကီးပသး လၢလံာ်မးသဲအဆၢဒိၣ် 3 အဆၢဖိ 17 န့ၣ်, ဖဲကစၢ်ခရံာ်ဟံးန့ၢ်တၢ်ဒိးစူၣ်ဒိးဘျၢ ပကထံၣ်ဘၣ်မူခိၣ်အိးထီၣ်အသး ဒီးတၢ်ကလုၢ်သီၣ်ထီၣ်ဝဲဒၣ်ဒ်လဲၣ်. ပကနၣ်ကွၢ်ဒ်သိးမုၣ်ကီၤလံၢ်တဲတၢ်ဒီးကစၢ်ယွၤတဲတၢ်, ပကနၣ်ကွၢ်လံ. အဝဲတဂၤအံၤ မ့ၢ်ယဖိခွါလၢယအဲၣ် ဒီးဘၣ်ယသးလၢအီၤလီၤ. လံာ်စီဆှံတဲတၢ်လီၤတံၢ်န့ၢ်တၢ်အံၤတအိၣ်ဘၣ်. အဝဲတဂၤအံၤ မ့ၢ်ယဖိခွါ, တတဲဝဲဒၣ် နကမ့ၢ်ယဖိခွါဘၣ်, ဒီးနမ့မ့ၢ်ယဖိခွါစ့ၢ်ကီးတတဲဝဲဒၣ်, တဲဝဲဒၣ်ဒ်လဲၣ်. အဝဲတဂၤအံၤမ့ၢ်ယဖိခွါ. အဃိသတးန့ၣ် သရၣ် Brandon Crow န့ၣ် အဝဲဒၣ်တဲဝဲဒၣ်ဒ်လဲၣ်န့ၣ် မုၣ်ကီၤလံၢ်ကဘၣ်သူဝဲဒၣ် နမ့ၢ်ယွၤအဖိခွါ, ဘၣ်ဆၣ်သူဝဲဒၣ် နမ့မ့ၢ်ယွၤအဖိခွါအဃိန့ၣ်, တနံၤညါအံၤန့ၣ် တၢ်ဂ့ၢ်လၢပမၤလိန့ၢ်တၢ်လၢ တၢ်လ့ပစီတခါအံၤ လၢဘၣ်တၢ်လ့ပစီကစၢ်ခရံာ်န့ၣ်လီၤ. အဆိကတၢၢ်တခါ ဒ်မ့ၢ်ဝဲဒၣ်တၢ်အီၣ်လီၤ. တၢ်လၢပှၤကညီန့ၣ် စားဝတ်နေရေး န့ၣ် မ့ၢ်တၢ်အရ့ဒိၣ်မးလီၤ. ဂီၤခီပပၢၢ်လီၤ ဂီၤဂီၤကလဲာ် ပလုၢ်ထံဖံးမၤတၢ်အီၣ်အီန့ၣ်လၢတၢ်မနုၤအဂီၢ်လဲၣ်, လၢပကမၤတၢ်တမ့ၢ်. အဃိန့ၣ် တနံၤညါအံၤ ပမၤတၢ်ခဲလၢာ်န့ၣ်မ့ၢ်ဒၣ်လၢ စားဝတ်နေရေး အဂီၢ်န့ၣ်လီၤ. ပဝဲသ့ၣ်တဖၣ်တဘၣ်တဲလၢပှၤအဂၤတဂ့ၤ, ပတတဲလၢပှၤအဂၤဘၣ်. ပဝဲလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ဖဲပကမၤတၢ်စံးဘျုးစံးဖှိၣ်မ့ၢ်ဂ့ၤ, ဖဲပကမၤ birthday မ့ၢ်ဂ့ၤ, ဖဲပကမၤတၢ်ဘါတဘျီဂ့ၤတဘျီဂ့ၤန့ၣ် ပတသ့ဆိကမိၣ်လၢ ပကကွဲမတၤလဲၣ်, သရၣ်မတၤန့ၣ် ကဟ့ၣ်တၢ်ကစီၣ်လဲၣ်, ပတဆိကမိၣ်ကဲၣ်ဆိးဘၣ်. ပဆိကမိၣ်ဒၣ် ပကဒိးအီၣ်တနံၤညါအံၤ တၢ်ဘူၣ်တၢ်ဘါန့ၣ် ပကဒိးအီၣ်မနုၤလဲၣ်, ဒီးတၢ်လၢပှၤအီၣ်ကဘဲန့ၣ် ကမ့ၢ်မနုၤလဲၣ်. အါတက့ၢ် ပတကတိၤအါဘၣ်တၢ်, ပကတိၤအါလိာ်ဘၣ်ပသးလၢ တၢ်အီၣ်တခါယဲတကါအံၤဘၣ်, ဒီးလံတခါ တၢ်ဒ်န့ၣ် တမ့ၢ်ထဲပဝဲသ့ၣ်ဘၣ်, အါတက့ၢ်ပထံၣ်ဘၣ် တၢ်ဂ့ၢ်သ့ၣ်တဖၣ်အံၤမၤသးလၢ Christmas န့ၣ် ဒ်စ့ၢ်ကီးလီၤ. တဘျီဘျီသးကဒိးမီၣ်ဟ့ကါ, တဘျီအါဒိးမ့ၢ်မီၣ်ဟ့ကါဒီးမ့ၢ်သးကလီၤဖး, အဃိသတးန့ၣ် ပထံၣ်ဘၣ်ဝဲဒၣ်တၢ်သ့ၣ်တဖၣ်အံၤ မၤအသး, အဃိသတးန့ၣ် တၢ်အီၣ်မ့ၢ်တၢ်လၢအရ့ဒိၣ်အဃိ မုၣ်ကီၤလံၢ်သ့ၣ်ညါဝဲ ကစၢ်ခရံာ်တၢ်လိၣ်ဘၣ်အနီၢ်ကီၢ် အခဲအံၤန့ၣ် မ့ၢ်ဝဲဒၣ်တၢ်အီၣ်လီၤ. အဃိသတးန့ၣ် ဟဲသုကွၢ်ဝဲဒၣ်တၢ်ကတိၤဖိလၢမုၢ်ကဲပစံးဝဲဒၣ်တဲ, နမ့မ့ၢ်ယွၤအဖိခွါန့ၣ် တဲဝဲဒၣ်ဒ်အံၤ, စံးလၢၢ်သ့ၣ်တဖၣ် လၢကကဲထီၣ်ကိၣ်တက့ၢ်. စံးလၢၢ်သ့ၣ်တဖၣ်လၢကကဲထီၣ်ကိၣ်တက့ၢ်. ပှၤကွဲးဝဲဒၣ်လံာ်စီဆှံခီပညီတဂၤ ယဃုထံၣ်ဒီးယဘၣ်သူၣ်ဘၣ်သးတခါ, မုၣ်ကီၤလံၢ်အတၢ်တိာ်လၢတၢ်ဂ့ၢ်တဘီအံၤအဖီခိၣ်န့ၣ် အဲၣ်ဒိးမၤလီၤဖးဝဲဒၣ်ကစၢ်ခရံာ် ဒီးအပၢ်ကစၢ်န့ၣ်လီၤ. နမ့ၢ်ယွၤအဖိလံန့ၣ် လိၣ်နဘၣ်ထွဲဒီးကစၢ်ယွၤဒံးဧါ. နမ့ၢ်ကစၢ်ယွၤအဖိလံန့ၣ် အအံၤမ့ၢ်တၢ်လိၣ်နီၢ်နီၢ် မ့တမ့ၢ်နပၢ်န့ၣ် တၢ်လိၣ်နီၢ်နီၢ်နၤလၢပသးဝံၣ်ခံတမဲာ်, အဃိဒ်နမ့ၢ်ယွၤအဖိလံအဃိန့ၣ် မၤမ့ၢ်နဂီၢ်အဆင်ကပျ့ၤလီၤ. တနံၤညါအံၤ ပဝဲသ့ၣ်တဖၣ် ပဟၢဖၢအဂီၢ်အဆင်ကပျ့ၤအဂီၢ် တဘျီဘျီပမၤထီၣ်တဲာ်ပသးဒီးကစၢ်ယွၤန့ၣ်လီၤ. အအံၤမ့ၢ်တၢ်ဂ့ၢ်ဖးဒိၣ်တခါလၢပတဆိကမိၣ်အနါစိၤဘၣ်. လၢပဝဲသ့ၣ်တဖၣ် ပကအီၣ်ဘၣ်အီဘၣ်အဂီၢ်န့ၣ် ပဝဲသ့ၣ်တဖၣ် ပမၤထီၣ်တဲာ်ပသးဒီးကစၢ်ယွၤလီၤ. ဘၣ်ဆၣ်ကစၢ်ခရံာ် အဝဲဒၣ်စံးဝဲဒၣ် ပှၤကညီတမူထဲလၢကိၣ်ဘၣ်. အအံၤလံာ်စီဆှံအဆၢနီၤ, တမ့ၢ်ကစၢ်ခရံာ်လဲၤဒုၣ်တၢ်အီၣ်မးဟဲက့ၤမၤန့ၢ်ဝဲဘၣ်. လံာ်စီဆှံအဆၢအိၣ်ဝဲဒၣ်လီၤတံၢ်လီၤဆဲး, ယမိၤၡ့ 8 အဆၢဖိ 3. တဲဝဲဒၣ်ပြီးသားလီၤ. ပှၤကညီတမူထဲလၢကိာ်ဘၣ်. ဘၣ်မနုၤအဃိယဘၣ်ကနၣ်နကလုၢ်လဲၣ်. ယပၢ်စံးယၤလၢယမ့ၢ်ယွၤအဖိခွါ, ယမ့ၢ်အဖိခွါလံ. လၢယမ့ၢ်ယွၤအဖိခွါအဃိ, ယကဘၣ်ဒုးကဲထီၣ်အံၤ လၢာ်လၢကိာ်ခီဖျိလၢနတဲယၤအဃိဒီး အအံၤခီပညီမုၣ်ကီၤလံၢ်အဲၣ်ဒိးလံၣ်ဝဲဒၣ် ကစၢ်ခရံာ် လၢအဝဲဒၣ်ဟဲက့ၤထီၣ်ဝဲဒၣ်လၢတၢ်ဒုၣ်တၢ်အီၣ်အံၤန့ၣ်လီၤ. အဃိကစၢ်ခရံာ်ဝဲဒၣ် တလိၣ်ယပျးသက်သေ လၢကိာ်အံၤကကဲထီၣ်လၢာ်မး ယမ့ၢ်ယွၤအဖိခွါဘၣ်. ယသ့ၣ်ညါလီၤယသး လီၤတံၢ်လၢယမ့ၢ်ကစၢ်ယွၤအဖိခွါန့ၣ်လီၤ. အဃိတနံၤအံၤတၢ်ရ့ဒိၣ်ဒၢးလီၤ. တမ့ၢ်ပှၤတဲမးဘၣ်, တမ့ၢ်ပှၤမၤမးဘၣ်. နကါထီၣ်ဝဲဒၣ်အီကံလၢအမံၤဒိၣ်မံၤသွါ အိၣ်ဒၣ်နကြော်ငြာန့ၢ်ပှၤအ brand လီၤ. နနီၢ်ကစၢ်နတၢ်မ့ၢ်တၢ်န့ၣ် အရ့ဒိၣ်န့ၢ်ဒံး တနံၤအံၤတၢ်လၢနကူထီၣ်သိးထီၣ်အီၤန့ၣ် ကစၢ်ခရံာ်အဲၣ်ဒိးတဲဝဲဒၣ်, ယဟၢဖၢအတၢ်သၣ်ဝံၤ, ယဟၢဖၢအတၢ်သၣ်ဝံၤအိၣ်ဘၣ်ဆၣ်, ယသးကံၢ်ပူၤဒုးအိၣ်ဒၣ်ဒီးကစၢ်ယွၤန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် အါတက့ၢ်ဖဲဖဲမ့ၢ်သၣ်ဝံၤန့ၣ် တၢ်မၤသးလၢပသးတမိၣ်ထီသး ပလဲၤ campaign တဘျီ အညါတဂၤကတိၤတၢ်တသးပ့ၤနီၣ်နီတဘျီ ပလဲၤအိၣ်ဒီးသရၣ်ဟ့ၣ်သါလၢဟံၣ်တဖျၢၣ်န့ၣ်, တဲအဖိဒိၣ်ခွါဧၢ, အညါသၣ်ဝံၤပသ့ၣ်မ့ၢ်ဒီးခီၣ်သုကဲမး အညါကူနံၤမးတကျၢၤလၢၤ. အခီပညီအဲၣ်ဒိးတဲဒၣ် အဟၢဖၢသၣ်ဝံၤထံန့ၢ်ကၢ, အဟၢဖၢသၣ်ဝံၤထံန့ၢ်ကၢ အဃိသတးန့ၣ် ကစၢ်ခရံာ်န့ၣ် အဟၢဖၢဒုးလီၤဟိ, ဘၣ်ဆၣ်အသးအီၤန့ၣ် အိၣ်ပှဲၤဝဲဒၣ်ဒီးကစၢ်အကလုၢ်ကထါအဃိကတိၤဝဲဒၣ်ဒ်လဲၣ်, တၢ်ကွဲးအသးစံးဝဲဒၣ် ယဲၢ်မိၤၡ့အဆၢဒိၣ် 8 န့ၣ်တဲဒၣ်, ပှၤကညီန့ၣ် တမူထဲလၢကိာ်ဘၣ်, မူဒၣ်လၢ တၢ်အီၣ်လၢအဟဲလၢကစၢ်ယွၤန့ၣ်လီၤ. အဃိပမၤလိန့ၢ်တၢ်ဖဲန့ၣ်တခါန့ၣ်, တၢ်လၢကစၢ်ခရံာ်န့ၣ် တမၤတံၤမၤသကိးဒီးမုၣ်ကီၤလံၢ်ဘၣ်. တနံၤညါအံၤပတၢ်လဲၤတၢ်ကဘၣ်ဖျါရှဲဝဲဒၣ်ဒ်ပကစၢ်ခရံာ်သိၣ်လိပှၤလီၤ. ဒ်န့ၣ်စ့ၢ်ကီး အဝဲဒၣ်တနာ်စ့ၢ်ကီးမုၣ်ကီၤလံၢ်အတၢ်ကတိၤလၢ နမ့မ့ၢ်ခရံာ်ဘၣ်, အ့မ့ၢ်မၤကဲထီၣ် အဝဲဒၣ်တဒုးဘၣ်ထွဲဝဲဒၣ်အသး, မ့မ့ၢ်တခီအတၢ်ဘၣ်ထွဲလၢအကစၢ်စံးဝဲဒၣ် ပၢ်စံးဝဲဒၣ်, အဝဲအံၤမ့ၢ်ယဖိခွါလီၤ. အဝဲသ့ၣ်ညါလီၤသးလီၤတံၢ် မတၤတဲတဲ တၢ်လိၣ်ဒီးအီၤဒ်လဲၣ်, တၢ်ရ့ဒိၣ်ဒီးအီၤဒ်လဲၣ်ဘၣ်ဆၣ်, တၢ်လၢအဝဲဒၣ်အပူၤဒီးမၤပှဲၤဒၣ်န့ၣ် မ့ၢ်ဒၣ်တၢ်ကွဲးအသးစံးဝဲဒၣ်လီၤ. အဃိန့ၣ် ပမ့ၢ်ကွၢ်ဒၣ်ဖဲ 1 စီၤပၤ အဆၢဒိၣ် 13 န့ၣ် ပကထံၣ်ဘၣ်ဝဲဒၣ်ဝံဖိဝဲဒၣ်တဂၤ အမံၤဒ်တဖျါဘၣ် ဘၣ်သ့ၣ်သ့ၣ်ကမ့ၢ်နၤ, ဘၣ်သ့ၣ်သ့ၣ်ကမ့ၢ်ယၤသ့စ့ၢ်ကီးဒၣ်န့ၣ်လီၤ. ပကထံၣ်ဘၣ်ဝဲဒၣ်ဝံတဂၤအံၤ ကစၢ်ယွၤအကလုၢ်လီၤဘၣ်လၢအလိၤ, လၢအဘၣ်လဲၤဝဲဒၣ်လၢစီၤယၤရဘး ဒီးအဝဲဒၣ်လဲၤလၢစီၤယၤရဘးဖဲန့ၣ် ထံၣ်ဝဲဒၣ်စီၤပၤယၤရဘးန့ၣ် လုၢ်ထီၣ်ဝဲဒၣ်တၢ်လုၢ်လီၢ်, လုၢ်ထီၣ်တၢ်လုၢ်ဘျီန့ၣ် ဝံဖိတဂၤအံၤ အဝဲဒၣ်လဲၤဝဲဒၣ် ဒ်ကစၢ်ယွၤတဲလီၤအီၤအသိးဒီး အဝဲဒၣ်လဲၤဒီးကိးထီၣ်ဝဲ တၢ်လုၢ်လီၢ်ဧၢ, တၢ်လုၢ်လီၢ်ဧၢ, ယွၤစံးဒ်အံၤ, ကွၢ်ကွၢ်, ဖိသၣ်တဂၤကအိၣ်ဖျဲၣ်ဝဲလၢစီၤဒၤဝံးအဟံၣ်, အမံၤမ့ၢ်စီၤယိၤၡံယၤလီၤ. ဒီးကလုၢ်တၢ်လုၢ်ထီၣ်ထီအပှၤလုၢ်တၢ်အဒိၣ်တဖၣ်လၢနဖီခိၣ်, ပှၤလၢအဆိၣ်ကဲၤတၢ်နၢမူလၢနဖီခိၣ်, မ့ၣ်အူကအီၣ် ပှၤကညီအဃံအကွဲလၢအဖီခိၣ်လီၤ. ဖဲန့ၣ်အဝဲဒၣ်လဲၤတဲဝဲဒၣ်စီၤပၤ, အဝဲမ့ၢ်ဒၣ်ဝံသးစၢ်တဂၤလီၤ. အဝဲဒၣ်တဲဝဲဒၣ်စီၤပၤ, စီၤပၤသးဒိၣ်အီၤ, ယမ့ၢ်စီၤပၤဒီတဂၤညါ ယလုၢ်တၢ်, နမ့ၢ်ဒၣ်ပှၤသးစၢ်တဂၤ ဘၣ်မနုၤဃိနတဲယၤလဲၣ်. ဖဲန့ၣ်စီၤပၤတဲအီၤ ဖီၣ်အီၤ, ဖီၣ်ဝဲဒၣ်ယွၤအဝံတဂၤအံၤ. ဖဲန့ၣ်စီၤပၤတဲကမၣ်ဘၣ်ယွၤအဝံတဂၤဒီး အဝဲဒၣ်ညိၣ်ဝဲဒၣ်အစုန့ၣ် လံာ်စီဆှံတဲဒၣ်, ဒီးစီၤပၤန့ၣ် အစုဃ့ထီကွံာ်ဝဲဒၣ်လၢအတၢ်ညိၣ်ဝဲဒၣ်ပှၤကညီလၢအကတိၤတၢ်လၢတၢ်ဘၣ်ကစၢ်. ဝံတဂၤအံၤ ကစၢ်ယွၤမၤတၢ်ဒိၣ်ဒိၣ်မုၢ်မုၢ်လီၤ. မ့မ့ၢ်ပှၤသးစၢ်တဂၤဘၣ်ဆၣ်, ခီဖျိလၢကတိၤကစၢ်ယွၤအကလုၢ်ကထါအဃိန့ၣ် စီၤပၤအစုဃ့ထီလၢအညိၣ်အီၤန့ၣ်လီၤ. ဝ့ၢ်ဒီတဝ့ၢ်တၢထီၣ်တၢလီၤဝဲဒၣ်, တနံၤညါအံၤစီၤပၤအစုဃ့ထီ ခီဖျိလၢထီဒါဝဲဒၣ်ယွၤအဝံသးစၢ်တဂၤအံၤလီၤ. ခီဖျိလၢအဝဲဒၣ်ဒိကနၣ်ကစၢ်အကလုၢ်ကထါဒီးတဲတၢ်အဃိန့ၣ် တၢ်မၤအသးတုၤဒၣ်လဲာ်လၢ စီၤပၤဒၣ်လဲာ်စုဃ့ထီန့ၣ်လီၤ. ဖဲန့ၣ်စီၤပၤဃ့ကညးဝံသးစူၤဃ့ပျၢ်က့ၤန့ၢ်တၢ်ကမၣ်လၢကစၢ်ယွၤဒီး အဝဲဒၣ်ဘါထုကဖၣ်ဒီးစီၤပၤပာ်လီၤက့ၤအစုန့ၣ်လီၤ. တၢ်ဂ့ၢ်တခါအံၤန့ၣ် လဲၤဟူထီၣ်သါလီၤလၢဝံသးပှၢ်တဂၤအဖိခွါသ့ၣ်တဖၣ်လၢပှၤဟဲထံၣ်ဝဲဒၣ်ဒီး တဲဝဲဒၣ် တနံၤညါအံၤပထံၣ်ဒီးယွၤအဝံလၢကစၢ်ယွၤမၤတၢ်ဒီးဒိၣ်ဒိၣ်မုၢ်မုၢ်လီၤ. အဃိတနံၤအံၤကစၢ်ယွၤအဲၣ်ဒိးမၤတၢ်ဒီးပှၤဒိၣ်ဒိၣ်မုၢ်မုၢ် လၢပှၤလၢအလဲၤတၢ်ဒီး တဘၣ်ဃးဒီးသးပှၢ် တဘၣ်ဃးဒီးသးစၢ်ဘၣ်. တနံၤအံၤကစၢ်ယွၤမၤတၢ်ဒီးပှၤခဲလၢာ်သ့ဝဲဒၣ်ဒိၣ်ဒိၣ်မုၢ်ခီဖျိလၢ ပှၤလၢအဒိးပၢဒိးဆှၢသးလီၤ. ဖဲန့ၣ်စီၤပၤတဲဒၣ် ဟဲက့ၤအီၣ်သကိးတၢ်ဒီးယၤ, ယကဟ့ၣ်နၤတၢ် တုၤလၢတၢ်လၢနသးလီၤလီၤ. ဖဲန့ၣ်အဝဲဒၣ်တဲဒၣ်လဲၣ်, တနံၤညါအံၤကစၢ်ယွၤတဲယၤဒ်အံၤ, ကျဲလၢနလဲၤ နတဘၣ်က့ၤပိာ်သီတဘျီဘၣ်. တၢ်အီၣ်နတဘၣ်အီၣ်ဘၣ်ထံဒၣ်လဲာ် နတဘၣ်အိၣ်လၢဘီထံကီၢ်တဘ့ၣ်န့ၣ်ဘၣ်. အဃိသတးန့ၣ် ယလဲၤဒီးနၤတသ့ဘၣ်, ဆၢထၢၣ်ဒီးနၤတသ့ဘၣ်, ဆ့ၣ်နီၤဒီးနၤတသ့ဘၣ်, အီၣ်တၢ်တသ့ဘၣ်, က့ၤဝဲဒၣ်. အဝဲမၤလၢာ်ဒီးပှဲၤထီၣ်ဝဲဒၣ် ဘၣ်ဆၣ် က့ၤဝဲဒၣ်အၢဖၢသးဝံၤ မဆါခီအၢဖၢသးဝံၤန့ၣ် အၢဖၢသးဝံၤလီၤ အိၣ်လၢသ့ၣ်ခီၣ်ထံးအခီၣ်ဒီးအိၣ်ဘှံးဝဲအခါန့ၣ် ဝံသးပှၢ်အိၣ်ဝဲဒၣ်တဂၤ လၢမုၢ်ကက့ၤဒီးအဖိခွါသ့ၣ်တဖၣ်က့ၤတဲဘၣ် တနံၤအံၤပထံၣ်ဒီးဝံတဂၤ တဲယွၤအပှၤကညီတဂၤန့ၣ် တၢ်မိၣ်ထံၣ်ဘၣ်အသးလဲၤဖဲလဲၣ် ဒီးအဝဲဒၣ်ဟဲလူၤဝဲထွဲဒၣ်လၢကသ့ၣ်န့ၣ် ဟဲလူၤထွဲဒၣ်ဒီးချုးန့ၢ်ဝဲဒၣ် ဖဲပှၤတဂၤအံၤအိၣ်ဘှံးတၢ်ဘှံးသး ဟဲက့ၤဝဲဒၣ်ဘၣ် အတၢ်ဘၣ် ဝံဖိသၣ်တဂၤန့ၣ်အတၢ်ဘၣ် အဝဲဒၣ်ဟဲက့ၤဝဲဒၣ်ကျဲလၢတလဲၤဘၣ် ဟဲက့ၤကျဲအသီတဘိလီၤ. ဘၣ်ဆၣ်န့ၣ် ဖဲဝံသးပှၢ်တဂၤအံၤတဲဝဲဒၣ် တချုးလၢနဟဲက့ၤန့ၣ် ကစၢ်ယွၤကတိၤတၢ်ဒီးယၤဒ်အံၤ, လဲၤကိးက့ၤဝံသးစၢ်တဂၤန့ၣ် ဟဲက့ၤဒီးအီၤတၢ်, ကတဲာ်ကတီၤန့ၢ်အီၤတၢ်လၢလၢပှဲၤပှဲၤ, ဒီးအဝဲဒၣ် မံလၢအဖုၣ်န့ၣ် မ့ၢ်တဲက့ၤဒၣ်လဲာ် တၢ်ဘှံးသးအဃိသတးန့ၣ် ဆှၢလီၤန့ၢ်ဝဲကသ့ၣ်တဒုလီၤ. ဖဲန့ၣ်န့ၣ် ဝံသးစၢ်တဂၤအံၤ အဝဲအနါယၢ်ဘၣ်အသး, ဒီးပမ့ၢ်တဲလၢအဖုၣ်န့ၣ် တၢ်လၢကစၢ်ယွၤတဲအီၤန့ၣ် ခီဖျိလၢအဝဲဒၣ်အဟဲဖၢသးဝံၤဒီးတၢ်ဘှံးသးအဃိန့ၣ် ပမ့ၢ်တဲလၢအဖုၣ်န့ၣ် က့ၤပိာ်က့ၤဝံသးပှၢ်တဂၤအခံလီၤ. က့ၤပိာ်က့ၤဝံသးပှၢ်တဂၤအခံဒီး အီၣ်တၢ် အီတၢ် ဟဲက့ၤစိာ်ဝဲကသ့ၣ်တဒုလီၤ. ဘၣ်ဆၣ်ဟဲလၢ ဟဲက့ၤဝဲဒၣ်လၢကျဲန့ၣ် ပကထံၣ်ဘၣ်ဒၣ်လၢတၢ်မနုၤလဲၣ်, ခ့ယုၢ်တဒု မၤသံအီၤ, ဒီးခ့ယုၢ်တဒုမၤသံအီၤ ခ့ယုၢ်တဒုတအီၣ်ဘၣ်, ပာ်လီၤဝဲဒၣ်အစိၣ်လၢကျဲကပၤ, ဒီးကသ့ၣ်စ့ၢ်ကီးအိၣ်ဒၣ်လၢကျဲကပၤ, နီၢ်ကဘၣ်အီၣ်ကွံာ်ကသ့ၣ်ဟီ, ကသ့ၣ်စ့ၢ်ကီးအိၣ်လၢကျဲကပၤလီၤ. ပှၤအါဂၤလဲၤထီၣ်က့ၤလီၤ, ဟါ, တၢ်တဂၤအံၤတမ့ၢ်ယွၤအဝံဖိသၣ်တဂၤန့ၣ် လၢမုၢ်ကလဲၤတဲတၢ်ဒီးစီၤပၤစုဃ့ထီၣ် ဖဲန့ၣ်ပှၤကိးဂၤဒဲးထံၣ်ဘျီန့ၣ် မ့ၢ် ဘၣ်မနုၤဃိကဲထီၣ်အသးဒ်လဲၣ်န့ၣ် ပကထံၣ်ဘၣ်ဝံသးပှၢ်တဂၤတၢ်ကတိၤ, ဖဲပကထံၣ်ဘၣ်အဃိတၢ်လၢပမၤလိန့ၣ်န့ၣ် ဝံသးပှၢ်တဂၤတဲ ကစၢ်ယွၤတဲနၤနတဲတၢ်လံ, ဘၣ်ဆၣ်နအိၣ်မူထွဲက့ၤအီၤန့ၣ် တလၢထီၣ်ပှဲၤထီၣ်အဃိန့ၣ် မ့ၢ်ဝဲဒၣ်တၢ်ဒိတဲာ်တခါလၢကျဲကပၤ ခ့ယုၢ်ပာ်ဖျါထီၣ်ဝဲဒၣ် ပှၤအါဂၤထံၣ် ပှၤတဂၤအံၤဒ်တဲဒၣ်အသိးကစၢ်ယွၤသူအီၤ ဘၣ်ဆၣ်တလၢထီၣ်ပှဲၤထီၣ်ဘၣ်. ဖဲန့ၣ်တၢ်လၢပမၤလိန့ၣ် တၢ်လၢကစၢ်ယွၤအကလုၢ်ကထါန့ၣ် တဟဲတဘျီတမျိုးတဘျီတမျိုးဘၣ်. ဟဲဒၣ်တဘျီတမျိုးလီၤ တခါဃီလီၤ. အခ့အီၤလဲၤတဲဒၣ် ယွၤအကလုၢ်တဂၤစံးယၤဒ်အံၤ လၢယကဘၣ်ဟဲက့ၤကိးနၤဒီး အဝဲဒၣ်လဲၤနာ်ဘၣ်ဒၣ်ဝံသးပှၢ်တဂၤအံၤအဃိန့ၣ် ပကထံၣ်ဘၣ်ဒၣ်လၢဝံဖိတဂၤအံၤ အဝဲဒၣ်အတၢ်အိၣ်မူန့ၣ် မ့ၢ်ပှၤမံၤဟူသၣ်ဖျါထဲလဲၣ်တဂၤဘၣ်ဆၣ် လၢကစၢ်ယွၤသူအီၤဘၣ်ဆၣ်လၢခံ ခ့ယုၢ်မၤသံအီၤဒီးပာ်အီၤလၢကျဲကပၤဒီးကဲထီၣ်တၢ်မၤလိလီၤ. ဝံသးပှၢ်တဂၤတဲ ယမံသံန့ၣ် ပှၤတဂၤအံၤတဲတၢ်ကလၢထီၣ်ပှဲၤထီၣ်ခဲလၢာ်အဃိ ယမံသံန့ၣ်ပာ်ယၤလၢအဝဲဒၣ်အကပၤ. ပကထံၣ်ဘၣ်ဖဲ လံာ် 1 စီၤပၤ အဆၢဒိၣ် 13 အပူၤဖျါဝဲဒၣ်န့ၣ်လီၤ. အဃိမ့မ့ၢ်ကစၢ်ခရံာ်န့ၣ် အဝဲဒၣ်တမၤသကိးတၢ်ဒီး ပှၤအဂၤလၢတၢ်ဒိကနၣ်ကစၢ်ယွၤအကလုၢ်ကထါဘၣ်. မ့မ့ၢ်တခီအဝဲဒၣ်ဆၢထၢၣ်ဒၣ်ဒ်တၢ် အတၢ်ဆၢထၢၣ်ဒ်အတၢ်မ့ၢ်တၢ်အသိးန့ၣ် မတၤမၤမံတထးခးဆိ မတၤမၤမံတအိၣ်လၢအကပၤဆိ, အဝဲဒၣ်သ့ၣ်ညါဝဲဒၣ်အတၢ်မ့ၢ်တၢ်လီၤတံၢ်လီၤဆဲး, မုၣ်ကီၤလံၢ်တဲယၤမး တမ့ၢ်ယမ့ၢ်ကစၢ်ယွၤအဖိဘၣ်, ကစၢ်ယွၤတဲယၤယမ့ၢ်အဖိန့ၣ်လီၤ. အမ့ၢ်တၢ်ဂ့ၢ်တၢတခါန့ၣ်လီၤ. တၢ်ဂ့ၢ်ခံထံၣ်တထံၣ် လၢပဝဲသ့ၣ်တဖၣ် ပကမၤလိဒီးဟံးန့ၢ်သကိးလၢလံာ်စီဆှံတဆၢအဖီခိၣ်န့ၣ် ဆၢထၢၣ်လၢအမ့ၢ်ယွၤအတၢ်လီၤ. ပမ့ၢ်ကွၢ်ဝဲဒၣ်ဖဲလံာ်မးသဲ အဆၢဒိၣ် 4 ဆၢဖိ 6 မ့ၢ်ပကထံၣ်ဘၣ်ဝဲဒၣ် ဒီးမုၢ်ကၢၢ်ပသရၣ်စ့ၢ်ကီး ဖးဝဲဒၣ်ပကနၢ်ဟူဒီးတၢ်တခါအံၤ ပနၢ်ဟူဒၣ်ထီဘိတဘိယူၢ်ဃီန့ၣ်လီၤ. လံာ်မးသဲအဆၢဒိၣ် 4 ဆၢဖိ 6 န့ၣ် ဒီးစံးဘၣ်အီၤ နမ့မ့ၢ်ယွၤအဖိခွါဒီး ပထံၣ်သူအီၤဒီးတၢ်ကတိၤသီတခါဒီးအံၤ, နမ့မ့ၢ်ယွၤအဖိခွါဒီးတ့ၢ်လီၤနသးတက့ၢ်. အဂ့ၢ်ဒ်အံၤ, တၢ်ကွဲးအသး, အကမၤလိာ်အကလူးတဖၣ်လၢနဂ့ၢ်နကျိၤ, ဒီးအဝဲသ့ၣ်ကစိာ်နၤလၢအစုလိၤ, ဒ်သိးနခီၣ်သုတဘၣ်ဒိဘၣ်ထံးလၢၤတဂ့ၤလီၤ. မုၣ်ကီၤလံၢ်သ့ၣ်ဘူးန့ၣ်လီၤ. ဖဲအံၤကစၢ်ယွၤသူဝဲဒၣ်တၢ်ကွဲးအသးစံးဝဲဒၣ်, အဝဲစ့ၢ်ကီးခံပတီၢ်တပတီၢ် လ့ပစီဝဲဒၣ်အပတီၢ်ထီၣ်ဝဲဒၣ်န့ၣ်လီၤ. တၢ်ကွဲးအသးစံးဝဲဒၣ်လၢလံာ်စီဆှံစံးထီၣ်ပတြၢၤပူၤဒ်လီၤ. ကစၢ်ယွၤအဖိန့ၣ်, ကစၢ်ယွၤအကလူးသူၣ်ဒဲဝးသ့ၣ်တဖၣ် တ့ၢ်လီၤစ့ၢ်ကီးနသး, ကစၢ်ယွၤထံၣ်တၢ်ပျဲလၢနကဘၣ်ဒိဘၣ်ထံးမး. အဃိတနံၤအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, denomination အဂၤသ့ၣ်တဖၣ် မ့ၢ်ဟဲဝဲဒၣ် ဒီးမ့ၢ်ဟဲတဲပှၤတဘျီခံဘျီ ပပာ်လီၤ ပာ်သၢ မးနကဂဲၤဆၢထၢၣ်လၢကစၢ်အကလုၢ်ကထါ မၤတအိၣ်န့ၣ် ယသ့ၣ်နီၣ်ဒံး ဖိသၣ်တဂၤ ဟဲတဲယၤ, ဘၣ်ဃးဒီးတၢ်အုၣ်က့ၤခီၣ်က့ၤအဂီၢ် နစံးဆါလံအသရၣ်, အိ တၢ်အုၣ်က့ၤခီၣ်က့ၤအဂီၢ်ဒ်တဘၣ်တဲလၢၤ အကဲယိာ်မူလၢယကမၤန့ၢ်ခိၣ်သလုးအဂီၢ် ဖဲန့ၣ်က့ၤလၢ ဆိုတော့ တနံၤညါအံၤန့ၣ် ပဝဲသ့ၣ်တဖၣ် ပကဘၣ်မ့ၢ်ပှၤသ့ၣ်တဖၣ်လၢသ့ၣ်ညါကစၢ်အကလုၢ်ကထါလီၤတံၢ်လီၤဆဲး, မ့မ့ၢ်ပဝဲသ့ၣ်တဖၣ် ပနာ်တၢ်ညီဒိၣ်မးလီၤ. အဃိန့ၣ် အဝဲဒၣ်လ့ပစီဒၣ်လၢတၢ်အီၣ်တန့ၢ်ဘၣ်န့ၣ်, လၢခံပတီၢ်အဝဲဒၣ်လ့ပစီလၢတၢ်မနုၤလဲၣ်, ပကထံၣ်ဘၣ်ဝဲဒၣ် တၢ်လၢအဝဲဒၣ်ဒုးနဲၣ်ဝဲဒၣ်အခံန့ၣ် ပကထံၣ်ဘၣ်ဝဲဒၣ် လၢမ့ၢ်ဝဲဒၣ် တၢ်လၤတၢ်ကပီၤ တၢ်လၤတၢ်ကပီၤ အခီပညီန့ၣ် ကစၢ်ခရံာ် အဝဲဒၣ် ပကထံၣ်ဘၣ်ဝဲဒၣ် ဖဲအဝဲဒၣ်တ့ၢ်လီၤအသး ဒီးမ့ၢ်တလီၤဝဲဒၣ်လၢဟီၣ်ခိၣ်လိၤဒီး မ့ၢ်တဘၣ်ဒိဘၣ်ထံးန့ၣ် ပှၤအါဂၤလၢဟဲကွၢ်သ့ၣ်တဖၣ် ကထံၣ်ဝဲဒၣ်အံၤ ပှၤတဂၤအံၤ အဝဲဒၣ်အိၣ်ဒီးတၢ်စိတၢ်ကမီၤ, အဝဲဒၣ်အိၣ်ဒီးတၢ်လၤတၢ်ကပီၤသ့ၣ်တဖၣ် လၢတ့ၢ်လီၤအသးဒၣ်လဲာ် တဘၣ်ဒိဘၣ်ထံးဘၣ်အဃိန့ၣ် နမံၤကဟူသၣ်ကဖျါ လၢတၢ်ဂ့ၢ်တခါအံၤန့ၣ်လီၤ. ပကထံၣ်ဘၣ်ဝဲဒၣ် ဘၣ်ဃးဒီးတၢ်လၤတၢ်ကပီၤ, ဘၣ်ဃးဒီးတၢ်လၤတၢ်ကပီၤအံၤစ့ၢ်ကီးန့ၣ် မံၤဟူသၣ်ဖျါအံၤ ပှၤအါဂၤဘၣ်သူၣ်ဘၣ်သး ပှၤအမံၤ ပှၤဒ့တၢ်အမံၤအိၣ်ဒၣ်လၢ Kiss အဝဲသ့ၣ်အိၣ်တဖုန့ၣ်လီၤ. အဝဲသ့ၣ်တဖၣ်ဒ်သိးအမံၤကဟူအီၤ အဝဲသ့ၣ် ပမ့ၢ်တဲလၢပှၤ အဝဲသ့ၣ်လဲၤအးဝဲဒၣ်အကလၤ လၢတၢ် သရၣ်တနီၤလၢအမၤန့ၢ်ဝဲဒၣ် ဒ်သိးပှၤမံၤကဟူသၣ်ကဖျါအဂီၢ် တနံၤအံၤအိၣ် ဒ်သိးအမံၤကဟူသၣ်ကဖျါအဂီၢ်န့ၣ် ပထံၣ်ဘၣ် ပဒီပုၢ်ဝဲၢ်တနီၤအဝဲသ့ၣ် လဲၤယံာ်သရၣ်ဆံးဝဲဒၣ်အသး တၢ်ဒ်န့ၣ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဃိန့ၣ် တနံၤအံၤ ပကထံၣ်ဘၣ်ဝဲဒၣ် ပကထံၣ်ဘၣ်ဝဲဒၣ် တၢ်ကွဲးအသးဖဲစ့ၢ်ကီး တဲဝဲဒၣ် ခီဖျိလၢ နတဘၣ်ဒိဘၣ်ထံးဘၣ်ဒီး နမံၤကဟူသၣ်ကဖျါ နကကဲထီၣ်ပှၤလၢအမံၤဟူသၣ်ဖျါတဂၤန့ၣ်လီၤ. ဖဲန့ၣ်ကစၢ်ခရံာ်စံးဝဲဒၣ်ဒ်လဲၣ်, သုတလ့ပစီ ယွၤနကစၢ်တဂ့ၤ. ပကထံၣ်ဘၣ်ဒၣ်လၢဖဲန့ၣ်တၢ်မနုၤလဲၣ်, ယမံၤမ့ၢ်တဟူသၣ်မ့ၢ်တဖျါဘၣ်ဆၣ် တလိၣ်ဘၣ် တၢ်အရ့ဒိၣ်လၢတနံၤညါအံၤ ယကအိၣ်မူဒ်ကစၢ်ယွၤအဖိ လၢတၢ်အိၣ်သးခဲလၢာ်အဖီခိၣ်န့ၣ်လီၤ. အဃိန့ၣ်ပထံၣ်ဘၣ်စ့ၢ်ကီးဖဲတတီၤစ့ၢ်ကီးန့ၣ် ကစၢ်ခရံာ် အဝဲဒၣ်တမၤလီၤမၢ်အတၢ်မ့ၢ်တၢ် ဒီးဒိကနၣ်ဝဲဒၣ် အဒုၣ်အဒါအကလုၢ်ဘၣ်. အဝဲဒၣ်ဒုးဘၣ်ထွဲဒၣ်အသးဒီးကစၢ်ယွၤန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ်လံာ်စီဆှံ ပကထံၣ်ဘၣ်ဝဲဒၣ် လံာ်စီဆှံလၢအိၣ်ကွဲးအသးဖဲ 1 ၡမူၤအ့လး အဆၢဒိၣ် 21 အဆၢဖိ 9 န့ၣ် ပကထံၣ်ဘၣ်ဝဲဒၣ် 1 ၡမူၤအ့လး အဆၢဒိၣ် 21 အဆၢဖိ 9 န့ၣ် လံာ်စီဆှံလၢအသိၣ်လိပဝဲသ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ်ဖဲအံၤလၢပကဖးဒီး ဒုးနၢ်ဟူလီၤသကိးပသးန့ၣ်လီၤ. ဖဲပကထံၣ်ဘၣ် ဒီးပှၤလုၢ်တၢ်အဒိၣ်စံးဝဲဒၣ်, ပှၤဖျ့ၡသးဖိစီၤကၤလံယၤ, လၢနမၤသံအီၤလၢတၢ်ပၢၤခိၣ် အ့လးတဂၤအနးန့ၣ် ကွၢ်ကွၢ်, အိၣ်ဝဲဒၣ် ဘိၣ်အသးလၢတၢ်ကံးညာ်လၢအ့ဖိအချၢဃံန့ၣ်လီၤ. မ့ၢ်ဘၣ်နသးလၢနဟံးန့ၢ်အဝဲန့ၣ်, ဒီးဟံးန့ၢ်တက့ၢ်. တၢ်တခါအံၤမ့ၢ်ဒၣ်မနုၤလဲၣ်. စီၤဒၤဝံးဖဲအဝဲဒၣ်မၤနၢၤဝဲဒၣ် အဒုၣ်အဒါလၢမ့ၢ်စီၤကၤလံယၤဒ် အဝဲဒၣ် ဒီဖးဒိၣ်တဘ့ၣ်အံၤန့ၣ် ကြၢးက့ၤပာ်ဝဲဒၣ်လၢအဟံၣ်, ဒီးပှၤမ့ၢ်ပာ်ဝဲဒၣ်လၢအဟံၣ်ဒီး ပှၤမ့ၢ်ဟဲသံကွၢ် နဒီတဘ့ၣ်အံၤဒိၣ်နးလဲၣ်. အဝဲဒၣ်ကတဲ အိ သုတသ့ၣ်ညါ လၢယလဲၤမၤနၢၤဒၣ်စီၤကၤလံယၤအခါ အံၤမ့ၢ်စီၤကၤလံယၤအဒီန့ၣ်လီၤ. ဘၣ်ဆၣ်ပထံၣ်ဘၣ်ဒၣ်လၢစီၤကၤလံယၤအတၢ်မၤနၢၤခဲလၢာ် တၢ်လၤတၢ်ကပီၤခဲလၢာ်လၢအဝဲဒၣ်မၤန့ၢ်ဝဲန့ၣ် အဝဲဒၣ်လဲၤပာ်ဝဲဒၣ်လၢတၢ်လုၢ်ဟံၣ် ပကထံၣ်ဘၣ်ဒၣ်ဖဲအဝဲဒၣ်ဘၣ်ဃီဘၣ်ခဲလၢဘၣ်ဃ့ၢ်န့ၣ် လဲၤထံၣ်က့ၤဝဲဒၣ်ဃဲၤဖးဒိၣ်တဘ့ၣ်အံၤ အိၣ်ဘိၣ်ဘံဃာ်ဒ်အသး လၢပှၤလုၢ်တၢ်အဟံၣ်ပူၤလီၤ. အဃိန့ၣ် အဝဲဒၣ်သ့ၣ်ညါဒၣ် တၢ်လၤကပီၤသ့ၣ်တဖၣ် ခဲလၢာ်ခဲဆ့န့ၣ် တမ့ၢ်လၢအဝဲဒၣ်အဃိဘၣ်, မ့ၢ်လၢကစၢ်ယွၤအဃိန့ၣ် ဟ့ၣ်တၢ်လၤကပီၤလၢအကြၢးဒီးကစၢ်ယွၤ လၢမ့ၢ်ဒၣ်တၢ်လၤကပီၤအကစၢ်အံၤန့ၣ်လီၤ. န့ၣ်မ့ၢ်တၢ်တခါ လၢကစၢ်ခရံာ်အဝဲဒၣ်ပာ်ဖျါထီၣ်စ့ၢ်ကီးဝဲဒၣ် တလိၣ်လၢယမ့ၢ်ယွၤအဖိ, တလိၣ်လၢယမံၤဟူထီၣ်သါလီၤတုၤဒၣ်လဲာ်လၢ ပှၤအါဂၤသ့ၣ်ညါယၤဘၣ်. ယမ့ၢ်သ့ၣ်ညါ ယမ့ၢ်ကစၢ်ယွၤအတၢ်န့ၣ်ဝံၤလီၤ. အအံၤမ့ၢ်တၢ်တခါလၢ ဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်လီၤ. တနံၤအံၤပအဲၣ်ဒိးမံၤဟူသၣ်ဖျါ, ပအဲၣ်ဒိးကဲထီၣ် popular, ပအဲၣ်ဒိးကဲထီၣ် celeb ဘၣ်ဆၣ်တနံၤညါအံၤ ကစၢ်ခရံာ်တၢ်သ့ၣ်တဖၣ်အံၤခဲလၢာ် အဝဲဒၣ်ညိကွံာ်ဝဲဒၣ် ဒီးဒုးနဲၣ်ပှၤလၢအမ့ၢ်ဒၣ် ယမ့ၢ်သ့ၣ်ညါဒၣ် ယမ့ၢ်ကစၢ်ယွၤအတၢ်န့ၣ်ဝံၤလီၤ. တၢ်ဂ့ၢ်သၢထံၣ်တထံၣ် ဒီးအကတၢၢ်တထံၣ်န့ၣ် ပထံၣ်ဘၣ်ဖဲန့ၣ် ပကွၢ်ဖဲ ပကထံၣ်လၢ ပကွၢ်လၢလံာ်စီဆှံပူၤဖဲန့ၣ်ဝဲဒၣ် ပကထံၣ်ဘၣ်ဒၣ်ဖဲန့ၣ် ဒီးမၤကဒီးတစု မုၣ်ကီၤလံၢ်ဆှၢထီၣ်အီၤဆူကစၢၢ်ထီထီကလဲာ်တဖျၢၣ်အလိၤ, ဒီးဒုးနဲၣ်အီၤလၢကယဲၢ်ဘီဧိၤမုၢ်ဧိၤ လၢဟီၣ်ခိၣ်ချၢလၢအလၤကပီၤ, ဒီးစံးဝဲဒၣ်, နမ့ၢ်တီၤလီၤကဒွံကျိာ်ဒီးဘူၣ်ထီၣ်ဘါထီၣ်ယၤဒီး, ယကဟ့ၣ်လီၤနၤလၢကယဲၢ်တၢ်န့ၣ်တဖၣ်ခဲလၢာ်လီၤ. အအံၤတခါန့ၣ်မ့ၢ်တၢ်မနုၤလဲၣ်. မ့ၢ်ဝဲဒၣ်တၢ်ထူးတၢ်တီၤ လၢတနံၤညါအံၤ ပဝဲကိးဂၤဒဲးပပာ်ဖှိၣ်အီၤန့ၣ်လီၤ. အဃိန့ၣ်တနံၤညါအံၤန့ၣ် မုၣ်ကီၤလံၢ်ဝဲဒၣ်မၤကွၢ်ဒၣ်ကစၢ်ခရံာ် တၢတခါလၢတၢ်အီၣ်, ခံခါတခါလၢတၢ်လၤတၢ်ကပီၤ, သၢခါတခါလၢအမ့ၢ်ဒၣ် ဘီဧိၤမုၢ်ဧိၤလၢအမ့ၢ်ဒၣ်တၢ်ထူးတၢ်တီၤသ့ၣ်တဖၣ် လၢအဝဲဒၣ် ကလ့ပစီဝဲဒၣ်ကစၢ်ယွၤဒီး ကိးထီၣ်ဝဲဒၣ် လၢတၢ်လီၢ်ထီထီတတီၤဒီးဒုးနဲၣ်ဝဲဒၣ်တၢ်သ့ၣ်တဖၣ်အံၤခဲလၢာ်, အအံၤယကဟ့ၣ်နၤန့ၣ်လီၤ. ဘၣ်ဆၣ် တီၤလီၤကဒုကျိာ်လၢယမဲာ်ညါဒီးဘါထီၣ်ယၤ. အဃိန့ၣ် ပကထံၣ်ဘၣ်တၢ်လ့ပစီအံၤတခါစ့ၢ်ကီး ပှၤအါဂၤလီၤတဲာ်န့ၢ်ယၤ လၢတၢ်လ့ပစီတခါအံၤအပူၤန့ၣ်လီၤ. ယဖးဘၣ် Abraham Lincoln အဂ့ၢ် ဖဲပှၤဟဲမၢအလူၤဝဲဒၣ်တၢ်ဂ့ၢ်တၢ်မူးတၢ်ရၢ်တခါဒီး ပှၤဟဲစိာ်ဝဲဒၣ်တိၢ်အါအါကလဲာ်, ပှၤဟဲစိာ်ဝဲဒၣ်တိၢ်အါအါကလဲာ်လၢ အဝဲဒၣ်ကလူၤန့ၢ်ဝဲဒၣ်တၢ်တတီတလိၤ တၢ်ဂ့ၢ်တၢ်ဂီၤတခါအံၤလီၤ. ဖဲန့ၣ်အဝဲဒၣ်တဲက့ၤစိာ်, က့ၤစိာ်ကွံာ်နတိၢ် ယကဂဲၤဆၢထၢၣ်လၢတၢ်မ့ၢ်တၢ်တီလီၤ. ဖဲန့ၣ်ပှၤထူးပှၤတီၤတဂၤတဲဒၣ် ယတိၢ်စၢ်လၢနဂီၢ်အဃိဧါ. ဖဲန့ၣ်အဝဲဒၣ်ဟ့ၣ်အါထီၣ်ဝဲဒၣ် မၤအါထီၣ်ဝဲဒၣ်, ဒီးပကထံၣ်ဘၣ်ဝဲဒၣ်လၢ ဒုးလၢထီၣ်ပှဲၤထီၣ်ဝဲတုၤဒၣ်လဲာ်လၢတိၢ်န့ၣ်ဘူးကထီန့ၢ်ဝဲဒၣ်, ပထံၣ်ဘၣ်ဒၣ်လၢ Abraham Lincoln န့ၣ်လီၤ. ဖဲန့ၣ်တဲဒၣ်လဲာ် လၢတၢ်ကတိၤသးဒိၣ်ဝဲဒၣ်အပူၤန့ၣ်တဲဒၣ်, က့ၤစိာ်ကွံာ်နတိၢ်, ဒီးက့ၤကွံာ်လၢယမဲာ်ညါတက့ၢ်. ယံာ်ထီၣ်ယံာ်ထီၣ်, ခီဖျိလၢ ယထံၣ်ဘၣ်ကျိၣ်စ့အါအါကလဲာ်အဃိ, ယကလဲၤဘၣ်လၢတၢ်တမ့ၢ်တတီန့ၣ်တက့ၢ်. က့ၤစိာ်ကွံာ်နတိၢ်. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ်ပကစၢ်ခရံာ်စ့ၢ်ကီးန့ၣ်, ဖဲဘၣ်တၢ်လ့ပစီအီၤ လၢဘၣ်ဃးဒီးတၢ်လီၢ်တၢ်လၤတၢ်ထူးတၢ်တီၤသ့ၣ်တဖၣ်အံၤ, အဝဲဒၣ် တဲဝဲဒၣ်မုၣ်ကီၤလံၢ်န့ၣ် တၢ်မနုၤလဲၣ်, ပမ့ၢ်ကွၢ်ဒၣ်ဖဲန့ၣ် တၢ်ကွဲးအသးစံးဝဲဒၣ်, ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤ, ဒီးနဘၣ်မၤထဲအဝဲဒၣ်အတၢ်ဧိၤလီၤ. အအံၤမ့ၢ်ဝဲဒၣ် တၢ်အဂ့ၢ်ခိၣ်သ့ၣ် လၢကစၢ်ခရံာ်အဲၣ်ဒိးစံးဝဲဒၣ်မုၣ်ကီၤလံၢ်လီၤ. အဃိန့ၣ် တနံၤအံၤ ပကစၢ်ခရံာ် အဝဲဒၣ်မ့ၢ်ပှၤတဂၤလၢ လၢထီၣ်ပှဲၤထီၣ် လၢတၢ်ကွဲးအသးစံးဝဲဒၣ် တမ့ၢ်ထဲတဲဝဲဘၣ်, မ့ၢ်ပှၤလၢအမူထွဲဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ပကထံၣ်ဘၣ်ဟီၣ်ခိၣ်ချၢန့ၣ် ပကဃုမဆါတၢ်ထူးတၢ်တီၤထဲလဲၣ်ထဲလဲၣ်, ကအိၣ်မဆါဒီးပှၤထဲလဲၣ်. ယမၤလိန့ၢ်တၢ် ဖဲအဖံသရၣ်မုၣ်တဂၤစူးကွံာ်အသးန့ၣ် ပှၤအါဂၤအဲၣ်ဘၣ်အီၤ, ဒီးပှၤအါဂၤဟဲဝဲဒၣ် လၢအဝဲတၢ်ပာ်တ့ၢ်ဒဲဟီၣ်ခိၣ်န့ၣ်လီၤ. ဖဲန့ၣ် ဖဲပှၤကလဲၤပာ်လီၤအခါန့ၣ် ယထံၣ်ဘၣ်တၢ်လၢယတသးပ့ၤနီၣ်နီတဘျီန့ၣ်, ပှၤတဲဒၣ်အံၤ ဒီးသုပာ်အဖံတဂၤအံၤ ဘၣ်မနုၤသုဟ့ၣ်လီၤဃုာ်အီၤဒီးဝဲၤဒ်ရ့လၢဘ့ၣ်လီၤဘ့ၣ်လီၤ, တၢ်သ့ၣ်တဖၣ်အံၤန့ၣ် အိၣ်ဒၣ်ကဲထီၣ်ဒၣ် နမံၤဝဲဒၣ် ပှၤလၢကဟဲခူၣ်ထီၣ်က့ၤ ပှၤလၢကဟဲဟံးန့ၢ်တၢ်ထူးတၢ်တီၤသ့ၣ်တဖၣ်အဂီၢ်လီၤ. အဃိသတးန့ၣ် ဘ့ၣ်လီၤကွံာ် တၢ်ဟဲနုာ်လၢယပူၤန့ၣ်တၢ်မနုၤလဲၣ်, အီ ဝဲၤဒ်ရ့ လၢပအဲၣ်လိာ်ပသး ဒီးပဟ့ၣ်လိာ်ပသးဒၣ်လဲာ် နသံပိာ်နခံမးတသ့မးလဲၣ်, တၢ်အဂၤဒုးတဲလၢၤတဂ့ၤ, တၢ်အဂၤဒုးတဲလၢၤတဂ့ၤ. အဃိန့ၣ် တနံၤအံၤတၢ်ထူးတၢ်တီၤအဃိ ကစၢ်ခရံာ် အဝဲဒၣ် တမၤလီၤဖးအတၢ်မ့ၢ်တၢ်ဒီးကစၢ်ယွၤဘၣ်. မ့မ့ၢ်တခီအဝဲဒၣ် တၢ်လၢအအဲၣ်ဒိးဟ့ၣ်ဝဲဒၣ် message လၢလီၢ်ခံကတၢၢ်န့ၣ်တဲဒၣ်, မုၣ်ကီၤလံၢ်ဧၢ, ဟးထီၣ်, ဟးထီၣ်လၢယဃၢၤတက့ၢ်. ပကထံၣ်ဘၣ်ဝဲဒၣ် ဖဲလံာ်ယၤကိာ်အဆၢဒိၣ် 4 အဆၢဖိ 7 စ့ၢ်ကီးတဲဝဲဒၣ်ဒ်လဲၣ်, တြီဆၢတၢ်အၢတဂၤန့ၣ်တက့ၢ်, ဒီးကဟးထီၣ်ကွံာ်လၢနအိၣ်လီၤ. ဃိးန့ၣ် သုဘူၣ်သုသးဆူယွၤအအိၣ်တက့ၢ်, ဒီးကသုးဘူးသးဆူသုအိၣ်လီၤ. အဃိန့ၣ် တနံၤညါအံၤ တၢ်ဂ့ၢ်မ့ၢ်ဒၣ်လၢလံာ်စီဆှံပူၤခဲလၢာ်ခဲဆ့, လၢတနံၤညါအံၤ ပမၤလိတၢ်လၢကစၢ်ခရံာ်အအိၣ်, တၢ်ဂ့ၢ်တၢတခါန့ၣ် အဝဲဒၣ်ဂဲၤဆၢထၢၣ်ဝဲဒၣ်ဒ်အတၢ်မ့ၢ်တၢ်လၢအမ့ၢ်ကစၢ်ယွၤအဖိခွါန့ၣ်လီၤ. ခံခါတခါ ဖဲဘၣ်ကွၢ်ဆၢၣ်မဲာ်ဒီး တၢ်လ့ပစီဆူၣ်ထီၣ်န့ၣ် အဝဲဒၣ်ပာ်ဖျါထီၣ်ဝဲဒၣ် လၢအမ့ၢ်ယွၤအတၢ်န့ၣ်လီၤ. သၢခါတခါ ဖဲဘၣ်ကွၢ်ဆၢၣ်မဲာ်ဒီးတၢ်လ့ပစီလၢတနံၤအံၤ ပဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်အါကတၢၢ်ဟီၣ်ခိၣ်တၢ်ထူးတၢ်တီၤ ဒီးတၢ်သူၣ်လီသးကွံသ့ၣ်တဖၣ်အံၤန့ၣ် အဝဲဒၣ်စံးဝဲဒၣ် တၢ်အရ့ဒိၣ်ကတၢၢ်လၢပှၤစူၢ်က့ၤနာ်က့ၤတဂၤအဂီၢ်န့ၣ် မ့ၢ်ဒၣ်ကဘၣ်တီၤလီၤကဒံကျိာ်လၢကစၢ်ယွၤအမဲာ်ညါလီၤ. အဃိန့ၣ် အိၣ်ဒီးယၤတဂ့ၤ, ဟးဖးဒီးယၤ, ဟးထီၣ်န့ၣ်တက့ၢ်. ဒီးပကထံၣ်ဘၣ်ဝဲဒၣ် ကစၢ်ယွၤပျၢ်လီၤဝဲဒၣ်အကလူးသ့ၣ်တဖၣ် လၢကဟဲမၤစၢၤအီၤန့ၣ်လီၤ. အနီၢ်နီၢ်န့ၣ် ကစၢ်ယွၤမ့ၢ်ဆှၢလီၤဆိကလုၢ်သ့, ဘၣ်ဆၣ်တနံၤအံၤအဲၣ်ဒိးဒုးနဲၣ်ပှၤ တၢ်ဒုးနဲၣ်လၢကစၢ်ခရံာ် လဲၤခီဖျိဝဲဒၣ်ဒ်အံၤလီၤန့ၣ်, ဒီးတနံၤညါအံၤ ပဝဲသ့ၣ်တဖၣ် ပကကွၢ်လိပကစၢ်ခရံာ်, လၢတနံၤညါအံၤတၢ်လဲၤ တၢ်ကွၢ်ဆၢၣ်မဲာ်ကဟဲဝဲ, တၢ်မၤကွၢ်သ့ၣ်တဖၣ်ကဟဲဝဲလီၤ. မ်ပကသ့ၣ်ညါလီၤပတၢ်မ့ၢ်တၢ်, မ်ပကမ့ၢ်ပှၤလၢအသ့ၣ်ညါလီၤအသးလၢပမ့ၢ်ယွၤအတၢ်, ဒီးမ်ပကသ့ၣ်ညါလီၤပသး လၢပကအိၣ်မူလၢကစၢ်ယွၤအလၤကပီၤအဂီၢ် လၢပတၢ်လဲၤပူၤန့ၣ် မ့ၢ်လံာ်စီဆှံသိၣ်လိပှၤန့ၣ်လီၤ. မ်ယွၤဆိၣ်ဂ့ၤဒီးဒုးလၢထီၣ်ပှဲၤထီၣ်က့ၤ ကလုၢ်ကထါ လၢတနံၤအံၤပတၢ်လဲၤတၢ်ဒီး ယွၤအလၤကပီၤကအိၣ်ဖျါထီၣ်လၢတနံၤအံၤပတၢ်ကွၢ်လိခရံာ်, ဒီးမူကဲဒိကစၢ်ခရံာ်လၢတနံၤအံၤတၢ်လဲၤခီဖျိန့ၣ်တက့ၢ်. တၢ်ဘျုးဒိၣ်မးလီၤ.